ဆၢဝါလိာ်ပသိးသးကိးဂၤဒဲး လၢမ့ၢ်ဒၣ် လၢပတၢ်အိၣ်သးဖဲဒ်မ့ၢ်ဒၣ်ဂီၤလၢအဂ့ၤအဃိန့ၣ် ပျဲပဆၢဂ့ၤဆိလၢဂီၤလၢအဂ့ၤ ဒီးပဒီပုၢ်ဝဲၢ်တနီၤ လၢအဝဲဒၣ်လၢထံဂုၤကီၢ်ဂၤထံဆၢကီၢ်ဆၢသ့ၣ်တဖၣ်မ့ၢ်လၢတၢ်ဆၢကတီၢ်ဒုတမ့ၢ်ကလီပလိာ်ဒီးအသးဘၣ်ဆၣ် ပဆၢဂ့ၤဆၢဝါလိာ်ပသးကိးဒံနီၢ်ဂၤဒဲး လၢနံၤလၢအဂ့ၤ ဒီးပဒီပုၢ်ဝဲၢ်တနီၤလၢဟါလၢအဂ့ၤ နၤလၢအဂ့ၤန့ၣ်လီၤ. ပစံးဘျုးဘၣ်ပဒုးကါသရၣ်ဟ့ၣ်သါ ဒီးအဘိ ဒီးပဒီပုၢ်ဝဲၢ်လၢမၤသကိးတၢ် တၢ်သးဝံၣ်တနီၤနီၤန့ၣ် ပသးဝံၣ်အီၤခံထီၣ်တလၢ ဒီးတၢ်သးဝံၣ်တနီၤနီၤန့ၣ် ပတသးဝံၣ်န့ၢ်ကၢဘၣ်အဃိ ပဘၣ်စံးဘျုး ဒီပုၢ်ဝဲၢ်သ့ၣ်တဖၣ်လၢပသးဝံၣ်တၢ်သးဝံၣ်တယုၢ်ဘၣ်တယုၢ် ယနာ်သပှၢ်ကတၢၢ်လၢကမျၢၢ်ကျါစ့ၢ်ကီး တၢ်သးဝံၣ်တယုၢ်လၢမုၢ်ကဟံးဃာ်အံၤအစုန့ၣ် ပသးဝံၣ်အီၤတမ့ၢ်ကဘၣ်ခဲလၢာ်ဘၣ်. ဘၣ်ဆၣ်ဒ်လဲၣ်ဒ်လဲၣ်အံၤ ပမၤလိဘၣ်အီၤဒ်ဆိပသးဝံၣ်အီၤကဘၣ်လီၤ. ဒီးမ့ၢ်တၢ်သးခုဖးဒိၣ်တခါ လၢပအိၣ်ဒီးခိၣ်နၢ်သ့ၣ်တဖၣ်လၢအကွဲးတ့ၢ်န့ၢ်ပှၤတၢ်သးဝံၣ် ဘၣ်ဒီးပကကွဲးဒ်တဘၣ်တဲရ့ ပသးဝံၣ်ဒီး ပသးဝံၣ်တဘၣ်အဃိ ပစံးဘျုးက့ၤ ခိၣ်နၢ်သ့ၣ်တဖၣ်ဒီးအဒိၣ်ကတၢၢ်ဒ်ကစၢ်ယွၤလၢကတဲာ်ကတီၤဆူတၢ်န့ၣ်လီၤ. တနံၤညါအံၤ လံာ်စီဆှံ ဒီးတၢ်ဂံၢ်တၢ်ဘါ ဒီးပဝဲသ့ၣ်တဖၣ် လၢကစၢ်ယွၤကတိၤတၢ်ဒီးပဝဲသ့ၣ်တဖၣ်လၢတနံၤညါအံၤ ပကလဲၤသကိးတၢ်အဂီၢ်န့ၣ် တၢ်အိၣ်ဝဲဒၣ်အသး, တၢ်လၢပှၤကညီန့ၣ် တၢ်မၤအသးဒီးပဝဲသ့ၣ်တဖၣ် တၢ်ဂ့ၢ်တနီၤနီၤန့ၣ် န့ၢ်ဆိး, အခီပညီန့ၣ်လီၤကျးလံ, တၢ်ဂ့ၢ်တနီၤနီၤန့ၣ် ယံာ်တလၢလံ, ဒီးပဆိကမိၣ်လၢဆီတလဲအသးတမ့ၢ်ကသ့လၢၤဘၣ်. အဒိဒ်သိးပှၤလၢကလံၤဒိအီၤတဂၤအိၣ်လၢလီၢ်မံခိၣ် ယအိၣ် ပှၤတဂၤအံၤတမ့ၢ်ကဘျါက့ၤလၢပျၢၤလဲၣ်, တၢ်ဆီတလဲတမ့ၢ်ကမၤအသးလၢၤဘၣ်လဲၣ်. ဒီးပဝဲသ့ၣ်တဖၣ်ပအိၣ်ဒီးခရံာ်တၢ်မၢလီၤတနီၤ သရၣ်သရၣ်မုၣ်လၢဟ့ၣ်လီၤသးဖးယံၤ သရၣ်သရၣ်မုၣ်တဟီ အသးပှၢ်လံ, ဘၣ်ဆၣ်တၢ်မၢလီၤသ့ၣ်တဖၣ်တနီၤန့ၣ် တုၤခဲအံၤ အဝဲသ့ၣ်တဖၣ်အခိၣ်မး တဆီတလဲဒံးဘၣ်. ဒ်န့ၣ်အသိးတနံၤညါအံၤ တၢ်ဂ့ၢ်ကီတနီၤလၢပဟံၣ်ပူၤဃီပူၤ ပဖိပလံၤသ့ၣ်တဖၣ် တလဲၤလၢကျဲဘၣ်ဘၣ်. အဝဲသ့ၣ်တဖၣ်အံၤစ့ၢ်ကီး မ့ၢ်တၢ်လၢပထံၣ်န့ၢ်ယၤအီၤလၢတမ့ၢ်ပှၤလၢ အဆီတလဲဘၣ်ဘျီန့ၣ် မၤသးဒ်သိး တနံၤညါအံၤ ပသးန့ၣ် အိ တၢ်သ့ၣ်တဖၣ်အံၤဒ်တမ့ၢ်ဆီတလဲသးကသ့လၢၤဘၣ်လဲၣ်, တၢ်သ့ၣ်တဖၣ်အံၤတမ့ၢ်ကဘျါက့ၤလၢၤဘၣ်လဲၣ်. ဒ်န့ၣ်အသိးတၢ်သ့ၣ်တဖၣ်အံၤ တမ့ၢ်ကမုာ်ထီၣ်လၢပျၢၤလဲၣ်. အဃိန့ၣ်တနံၤညါအံၤန့ၣ် ပဝဲသ့ၣ်တဖၣ်ဖဲ တနံၤညါအံၤလံာ်စီဆှံ လၢပကမၤလိအီၤဒ်ကမ့ၢ်တၢ်လၢ အဒုးသ့ၣ်နီၣ်ထီၣ်က့ၤပှၤလီၤ. ဒီးတနံၤညါအံၤဘၣ်မနုၤအဃိယဘၣ်ဃုထဲလံာ်စီဆှံတဆၢအံၤလဲၣ်န့ၣ် ခဲမုၢ်ဆ့ၣ် ပှၤဟံးန့ၢ်တၢ်စိတၢ်ကမီၤကပှဲၤဒီးတနံၣ်လီၤ. ပဝဲပလဲၤအိၣ်ဖှိၣ်ဘၣ်ကကနးနးလီၤ. ကိးပှၤ ကိးအိၣ်ဖှိၣ် ခဲလၢာ်လီၤ ယဆိကမိၣ် တၢ်န့ၣ် department ခဲလၢာ်လီၤ. တၢ်ဘူၣ်တၢ်ဘါနာ်က့ ကိးဝဲဒၣ် မ့ၢ်လၢထံကီၢ်တဂၢၢ်တကျၢၤအဃိ ပကဟံးန့ၢ်တၢ်ဆၢကတီၢ်တနံၣ် အဝဲသ့ၣ်တဲဝဲဒၣ်မဲာ်မုာ်နါဆၢလီၤ. အဃိန့ၣ် ခဲမုၢ်ဆ့ၣ်န့ၣ် ကပှဲၤထီၣ်တနံၣ်လီၤ. အဃိန့ၣ်တၢ်ဂ့ၢ်လၢတနံၤညါအံၤန့ၣ် ယအဲၣ်ဒိးဒုးသ့ၣ်နီၣ်ထီၣ်က့ၤ လၢပဝဲသ့ၣ်တဖၣ် ဒ်အဝဲသ့ၣ်ဟံးဝဲဒၣ်အသိး တဲဝဲဒၣ်အသိး ခဲမုၢ်ဆ့ၣ်ဒ်ကပှဲၤထီၣ်တနံၣ်လီၤ. အဃိသတးန့ၣ် တနံၤညါအံၤ ကစၢ်ယွၤကလုၢ်ကထါလၢပဂီၢ်အိၣ်ဝဲဒၣ်ဒ်လဲၣ်န့ၣ် အဲၣ်ဒိးမၤလိသကိးဝဲဒၣ် ဒီးတၢ်ဂ့ၢ်တနီၤလၢပဝဲသ့ၣ်တဖၣ်ပဘၣ်လဲၤခီဖျိဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ဝဲဒၣ်လၢလံာ်စီဆှံတၢ်အိၣ်သးလၢမုၢ်ကပုၢ်ဒ့ခွါသရၣ်ဟ့ၣ်သါဖးထီၣ်ဝဲဒၣ်န့ၣ် ပိာ်မုၣ်ထူးတီၤတဂၤအံၤ တၢ်လၢတၢ်ပှဲၤဒီးခဲလၢာ်ခဲဆ့လီၤ. အတၢ်အိၣ်မူန့ၣ် ပမ့ၢ်တဲဝဲဒၣ် တၢ်ကိၢ်တၢ်ဂီၤ တၢ်တမုာ်တလၤတၢ်တအိၣ်ကဲၣ်ဆိးဘၣ်. ဒီးတၢ်လၢအဝဲဒၣ်မုာ်ဘၣ်အသးတခါန့ၣ် အတၢ်လၢတၢ်ပှဲၤလံဘၣ်ဆၣ်န့ၣ် အဝဲဒၣ်န့ၣ် အဲၣ်ဝဲဒၣ်တၢ်သးခုကစီၣ် ဒီးပှၤမၤကစၢ်ယွၤအတၢ်မၤ အဲၣ်ကစၢ်ယွၤ အဟံၣ်အီအိၣ်ဝဲဒၣ်လၢကျဲကပၤနၣ်အိၣ် ဖဲထံၣ်ဝဲဒၣ်ယွၤအပှၤကညီလၢအမ့ၢ်ဒၣ်ဝံအၤလံၡါန့ၣ် အဝဲဒၣ်ကွဲအီၣ်ဝဲဒၣ်တၢ်အီၣ်တၢ်အီတဘျီ, ဒီးထံၣ်ဝဲဒၣ် ယွၤအဝံတဂၤအံၤ မ့ၢ်ပှၤတဂၤလၢဟ့ၣ်လီၤအသးနီၢ်နီၢ်လၢကစၢ်အတၢ်ဖံးတၢ်မၤအဃိသတးန့ၣ် တၢၣ်ပီၣ်ထီၣ်အသးဒီးအဟံၣ်ခိၣ်, တဲဝဲဒၣ်ပကဘီနံၤဝဲဒၣ် တၢ်လီၢ်တလီၢ် လၢယွၤအဝံတဂၤအံၤဖဲအလဲၤဘၣ်က့ၤဘၣ်တဘျီဘျီန့ၣ် ပကဘီနံၤအီၤကတဲာ်တဖျၢၣ် ပကဘီနံၤအီၤခံဆ့ၣ်နီၤလၢအဝဲဒၣ်ကဖးလံာ် လီၢ်မံလၢအဝဲဒၣ်အလီၢ် ပကပာ်န့ၢ်အီၤမ့ၣ်အူဒၢ အဝဲဒၣ် တဲဝဲဒၣ် ယွၤအဝံန့ၣ်ဒ် ဖဲနလဲၤဘၣ်က့ၤဘၣ်တဘျီဂ့ၤတဘျီဂ့ၤန့ၣ် ဟဲနုာ်အိၣ်ဘှံးအအံၤမ့ၢ်ဒၣ်နလီၢ်လီၤ. အဝဲတဲဝဲ ယသ့ၣ်ဘၣ်သူၣ်ဘၣ်သးလီၤ. အအံၤမ့ၢ်ဝဲဒၣ်နတၢ်လၢပဘီနံၤဝဲဒၣ်နဂီၢ်န့ၣ်လီၤ. မ့ၢ်အဝဲအဂီၢ်တၢ်မနုၤမးတလိၣ်လၢၤဘၣ်. အဃိန့ၣ် ပကထံၣ်ဘၣ်ဝဲဒၣ် တၢ်လီၤကမၢကမၣ်တခါလၢ အဝဲဒၣ်မၤဝဲဒၣ်ဒၢး ဒီးမၤဝဲဒၣ် တၢ်လီၢ်အံၤန့ၣ် မ့ၢ်ဒၣ်လၢယွၤအပှၤကညီအလီၢ်န့ၣ်လီၤ. ဘၣ်ဆၣ်အဝဲဒၣ်တဆိကမိၣ်ဝဲဒၣ်လၢတၢ်လီၢ်တခါအံၤန့ၣ် ကကဲထီၣ်ဝဲဒၣ်အဖိခွါကဟဲအိၣ်အလီၢ်, တၢ်လီၢ်တခါအံၤကကဲထီၣ်ဝဲဒၣ် အဖိခွါကဟဲအိၣ်ဘှံးအိၣ်သါဒီး မ့ၢ်စ့ၢ်ကီးတၢ်လီၢ်တခါလၢအဝဲဒၣ်အဖိခွါကလဲၤထီၣ်က့ၤလီၤလီၤ တဆိကမိၣ်ဝဲနီတဘျီဘၣ်. အဝဲဒၣ်အတၢ်တိာ်န့ၣ်မ့ၢ်ဒၣ်တၢ်မနုၤလဲၣ်, မ့ၢ်ဒၣ် ကွဲမုာ်ဝဲဒၣ် ယွၤအဝံတဂၤအံၤ လၢအဝဲဒၣ်အဲၣ်ဒိးမၤဂ့ၤတၢ်, ဒီးမၤတၢ်သးခုကစီၣ်တၢ်ဖံးတၢ်မၤန့ၣ်လီၤ. အဃိဖဲယွၤအဝံတဂၤ ဟဲမံနီၣ်ဒီးဟဲအိၣ်ဝဲဒၣ် လၢအဝဲအဒၢးလၢကတဲာ်ကတီၤန့ၢ်ဝဲဒၣ်တၢ်လီၢ်န့ၣ် ယွၤအဝံတဲဒၣ်ပှၤတဂၤအံၤ မ့ၢ်ကလိၣ်ဘၣ်တၢ်တမံၤမံၤဧါ. ဖဲန့ၣ်ကိးဝဲဒၣ်ဒီးသံကွၢ်ဝဲဒၣ် စီၤက့ၤဃစံ ဝံအပျဲၢ်န့ၣ်တဲဝဲဒၣ်ဒ်လဲၣ်, မ့ၢ်နသးလဲၤသံကွၢ်ပှၤထူးပှၤတီၤတဂၤအံၤတၢ်မနုၤလိၣ်ဒီးအီၤလဲၣ်. အဝဲဒၣ်တဲတၢ်မနုၤမးတလိၣ်ဒီးယၤဘၣ်. ဖဲန့ၣ်နသးကွၢ် တၢ်မနုၤလိၣ်ဒီးလဲၣ်, အဝဲဒုးတၢ်မနုၤမးတလိၣ်ဒီးဘၣ်. ဘၣ်ဆၣ်တၢ်လၢယမၤလိန့ၢ်တၢ်တခါ တၢ်လၢကစၢ်ယွၤန့ၣ် အဝဲတုၤနကွဲမုာ်အီၤလၢနပူၤန့ၣ် အဲၣ်ဒိးမၤပှဲၤတၢ် နတဲတလိၣ်လၢၤဘၣ် ဘၣ်လံ တၢ်မနုၤမးတလိၣ်ဒီးယၤဘၣ်. ဘၣ်ဆၣ် ဖဲစီၤက့ၤဃစံ ယဝံတဂၤအံၤအပျဲၢ်ဖိတဂၤဟဲက့ၤတဲအီၤလၢ အဝဲမိၢ်အဖိတအိၣ်ဘၣ်. ဒီးနကွၢ်အမဲာ်အသးပှၢ်လံ. ပမ့ၢ်တဲလၢပှၤကညီကျိာ်အသွံၣ်ထံကတၢၢ်လံသၢ တၢ်တခါအံၤန့ၣ် အဝဲဒၣ်တမုၢ်လၢ်ဝဲလၢၤဘၣ်. ယံာ်တ့ၢ်လံဖးယံာ်ကံ ဘၣ်သ့ၣ်သ့ၣ်ထီၣ်ပှၢ်အခါန့ၣ် ကဃ့ဘူးဝဲ. ဘၣ်ဆၣ်အီၤတမ့ၢ်ကဘၣ်ကစၢ်ယွၤအသးပျၢ်လဲၣ် ပသးပှၢ်လံ. တၢ်တခါအံၤအဝဲဃ့ဘူးဝဲ ဘၣ်ဆၣ်ဖဲဝံတဂၤစံးအီၤန့ၣ် ဝံတဂၤစံးအီၤဒ်လဲၣ် ခဲငါနံၣ် တုၤဆၢကတီၢ်အံၤဆၢအလီၢ်, ကလီၤလီၢ်ဒ်ကွဲးဒၣ်န့ၣ် ပာ်ရှဲ by this time next year, by this time next year, တုၤအကတီၢ်အံၤဆၢအလီၢ်, တုၤအကတီၢ်အံၤဆၢအလီၢ်, နကဒိးန့ၢ် နဖိခွါတဂၤန့ၣ်လီၤ. တၢ်တခါအံၤဒုး မ့ၢ်တၢ်တခါလၢအဝဲမုၢ်လၢ်ဝဲတမုၢ်လၢ်လၢၤဝဲဘၣ်. ဘၣ်ဆၣ်တၢ်လၢကစၢ်ယွၤလၢနကွဲမုာ်အီၤန့ၣ် အဝဲဒၣ်ကအဲၣ်ဒိးမၤပှဲၤနၤ နတဲတလိၣ်လၢၤဘၣ်, ဘၣ်ဆၣ်အဝဲဒၣ်မၤပှဲၤန့ၢ်နၤတၢ်ထီဘိလီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်စ့ၢ်ကီး ကမ့ၢ်စ့ၢ်ဒ်ကပၢဒီးတနံၣ်လီၤ. တုၤအဆၢကတီၢ်အံၤဆၢအလီၢ်, ကစၢ်ယွၤအၢၣ်လီၤတၢ်, ကစၢ်ယွၤအတၢ်အၢၣ်လီၤဒုးကမၤလၢပှဲၤဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ်ပအဲၣ်ဒိးမၤလိဝဲဒၣ်တၢ်ဂ့ၢ်ခံခါ လၢတနံၤညါအံၤ ကစၢ်ယွၤအကလုၢ်ကထါအဖီခိၣ်န့ၣ်လီၤ. တၢ်ဂ့ၢ်တၢတခါလၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤလိာ်ပသးလၢကစၢ်အကလုၢ်ကထါန့ၣ် တုၤဆၢကတီၢ်အံၤဆၢအလီၢ်, တၢ်လၢပှၤကညီဟ့ၣ်တသ့, တၢ်လၢနပှ့ၤတသ့ကတုၤအိၣ်နၤ. တၢ်လၢပှၤကညီဟ့ၣ်တသ့, တၢ်လၢနပှ့ၤအီၤတသ့ကတုၤအိၣ်နၤ. လံာ်စီဆှံပူၤတဲဝဲဒၣ်ဒ်န့ၣ်န့ၣ်လီၤ. ကစၢ်ယွၤတသးမံဝဲထဲနမၤတၢ်လၢအဂီၢ်ဘၣ်. ဒီးဒ်သိးမုၢ်ကပကထံၣ်ပိာ်မုၣ်ထူးတီၤလၢပကီၢ်ၡူန့ၣ်မုၣ်အံၤန့ၣ်, အဝဲဒၣ်မၤပှဲၤဝဲဒၣ်ကစၢ်ယွၤအပှၤကညီတဂၤအတၢ်လိၣ်ခဲလၢာ်န့ၣ် ကစၢ်ယွၤတသးမံဝဲထဲနမၤတၢ်လၢအဂီၢ်ဘၣ်. အဝဲဒၣ်ဘၣ်ဝဲဒၣ်အသးလၢ နမၤတၢ်လၢအဂီၢ်တခီခီ, အဝဲဒၣ်ကမၤပှဲၤနတၢ်လိၣ်လၢအလီၢ်ဟိသ့ၣ်တဖၣ်ခဲလၢာ်တခီခီန့ၣ်လီၤ. ယဖးလံာ်စီဆှံမုာ်ဘၣ်ယၤဒိၣ်မးန့ၣ်လီၤ. အဝဲဒၣ်ဘၣ်ဝဲဒၣ်သးလၢ နမၤတၢ်လၢအဂီၢ်အံၤဒီး အဝဲမၤပှဲၤက့ၤန့ၢ် တၢ်လိၣ်သ့ၣ်တဖၣ်လၢအလိၣ်ဒီးနၤခဲလၢာ်လၢနဆိကမိၣ်ကဲထီၣ်တသ့လၢၤဘၣ်, ဆီတလဲတသ့လၢၤဘၣ်, တမ့ၢ်ကအိၣ်ထီၣ်အသးလၢၤဘၣ်လၢန့ၣ် အဝဲဒၣ်အဲၣ်ဒိးမၤပှဲၤန့ၢ်ဝဲဒၣ်နၤန့ၣ်လီၤ. အဃိန့ၣ် လံာ်စီဆှံအိၣ်ဝဲဒၣ်တတီၤ, လံာ်စီဆှံတတီၤအံၤဒ်မ့ၢ်ဝဲဒၣ်လၢ မဲာ်ညါပဖုစီၤထူအဝဲဒၣ်မ့ၢ်တဲဒၣ်တဘျီဂ့ၤတဘျီဂ့ၤန့ၣ် ယဲၢ်ထီၣ်ဝဲဒၣ်လံာ်စီဆှံတဆၢအံၤ ဘၣ်ဃးဒီးပဝဲဖိလံၤသ့ၣ်တဖၣ်လၢကသ့ဟ့ၣ်တၢ်, ပမ့ၢ်ကွၢ်ဒၣ်ဖဲလူၤကၣ်ဆၢဒိၣ် 6 ဆၢဖိ 38 န့ၣ် တဲဒၣ်ဒ်လဲၣ်, ဟ့ၣ်တၢ်တက့ၢ်, ဒီးတၢ်ကဟ့ၣ်တၢ်လၢသုလီၤ. ပှၤကဃီၣ်ကစီဒီ, တၢ်လၢပှၤကညီပမ့ၢ်လဲၤပှဲၤဒၣ်ဟုသးလၢဝ့ၢ်ပူၤန့ၣ်, လၢပထီၣ်ယိၤကါ ပမ့ၢ်လဲၤပှဲၤဒၣ်ဟုသးတပြ့ၣ်န့ၣ် အဝဲဒၣ်ထွဲဒၣ်တပြ့ၣ်ဘျီန့ၣ် အဝဲဒၣ်မၤပၢၢ်နၤအခိၣ်ခဲလၢာ် ခဲစ့ပၢပၢဖိလီၤ. တၢ်ဒၣ်ပၢနံၣ်နၤအပူၤဝဲတကၠီၤနသးခု, အဝဲပအိၣ်လံအီၤမၤန့ၢ်ယၤတၢ်အပူၤ, နာ်က့နဲဆံးကွၢ်တဟဲက့ၤပှဲၤနီတဘျီဘၣ်န့ၣ်, စီၤတၢ်လၢယအဲၣ်ဒိးတဲန့ၣ် ကဃီၣ်န့ၢ်နၤကစီဒီ, အန့ၣ်ခါကစၢ်ယွၤအတၢ်ဆိၣ်ဂ့ၤ, ဒီးကဆီၣ်လီၤဃာ်ဝဲဒၣ်, ကသံဝဲဒၣ်, တၢ်လၢကစၢ်ယွၤတၢ်အံၤန့ၣ် အဝဲဒၣ်ကမၤနၤမးမး, ကစီဒီ, ဝံၤဒီးကဆီၣ်လီၤဝဲဒၣ်, ဒီးတကံၢ်ဒံးဘၣ် ကဂံၢ်ဂုာ်ဝဲဒၣ်, အဃိသတးပမ့ၢ်ဆိၣ်ဂ့ၤပျၢ်ဒီး ပတဲကလံၤဒံးထံန့ၣ် အခီပညီန့ၣ် မဲာ်န့ၣ်လီၤကလံၤဒီးသး တဆီတဆီဆီဘျီန့ၣ် ကဲထီၣ်ဟီၣ်ခိၣ်အမးတခါမး. အခီပညီပတၢ်အိၣ်မူန့ၣ် ကကလံၤဒံးထံ ကပၢၤဒံးထံ ကကလံၤဒံးမဲာ် အခီပညီမၤလီၤဂံၢ်ဝဲဒၣ်. ဒီးတကးဒံးဘၣ်တဲဒၣ် ကမၤပှဲၤဒၣ်စိတရိၤ တၢ်လၢကစၢ်ယွၤတၢ်ဆိၣ်ဂ့ၤနီၤ, ကဟ့ၣ်လီၤတၢ်လၢသုသးနါပှၢ် တမ့ၢ်ဒၣ်မၤယံာ်ယံာ်, နကဟဲက့ၤပာ်ဘၣ်အီၤ, ကစၢ်ယွၤတၢ်ဟ့ၣ်န့ၣ် နကဟဲက့ၤပာ်ဘၣ်အီၤ, အဂ့ၢ်ဒ်အံၤ, ဒ်သုဃီၣ်တၢ်ဟ့ၣ်, သုဃီၣ်ဟ့ၣ်တၢ်အသိးန့ၣ် တၢ်ကဃီၣ်ဟ့ၣ်သုလီၤ. အဃိတနံၤအံၤယ့ၣ်ၡူးန့ၣ်မုာ်, တဂၤအံၤအဝဲဒၣ်ဟ့ၣ်တၢ်, ဟ့ၣ်ဒ်ဟ့ၣ်ဝဲဒၣ်လၢကစၢ်ယွၤအဘီအမုၢ်တၢ်သးခုကစီၣ်, ဘၣ်ဆၣ်တနံၤအံၤအဝဲဒၣ်အတၢ်ဟ့ၣ်တၢ်တခီခီ ကစၢ်ယွၤအမၤပှဲၤကဒီးန့ၢ်အတၢ်လၢအဝဲဒၣ်ဆိကမိၣ်ကဲထီၣ်တသ့လၢၤဘၣ်, တကဲထီၣ်လၢၤဘၣ်န့ၣ် ယံာ်လံန့ၢ်ဆိးလံ, တၢ်သ့ၣ်တဖၣ်အံၤ ပထံၣ်န့ၢ်ယၤအီၤလံ ညီနုၢ်လံ, ဘၣ်ဆၣ်တနံၤအံၤ ကစၢ်ယွၤကိး အဝဲအဲၣ်ဒိးမၤပှဲၤတၢ် တမ့ၢ်အဝဲဃ့ဝဲနီတဘီဘၣ်နီၤ. ယွၤအဝံတဂၤအံၤ, အဃိတၢ်တနံၤအံၤ တၢ်လၢပဘၣ်နၢ်ပၢၢ်ဝဲဒၣ် တၢ်လၢကစၢ်ယွၤန့ၣ် အဝဲဒၣ်အကိးအဲၣ်ဒိးမၢပမၤတၢ်ဒီး အဝဲဒၣ်အဲၣ်ဒိးမၤပှဲၤန့ၢ်ပှၤတၢ်တခါအံၤ တၢ်မနုၤလိၣ်ခဲလၢာ်ကမၤပှဲၤန့ၢ်ပှၤန့ၣ်လီၤ. အဃိတနံၤအံၤ ပဟ့ၣ်တၢ်လၢကစၢ်ယွၤန့ၣ် တဘၣ်ဆိကမိၣ်လၢကစၢ်ယွၤကမၤလၢာ်ပတၢ်တဂ့ၤ, မ့ၢ်ကမၤပှဲၤအါထီၣ်ဝဲဒၣ်န့ၣ်လီၤ. Mother Teresa အဝဲဒ်မ့ၢ်ပှၤတဂၤလၢအအိၣ်ဒီးတၢ်အဲၣ်အလၢအပှဲၤတဂၤလၢယွၤအကလူးတဂၤ ပတဲအီၤသ့လီၤ. အဝဲဒၣ်ထံၣ်ဝဲဒၣ်သိၣ်ဃီတဖျၢၣ်န့ၣ် ပှၤလိၣ်ဘၣ်တၢ်မၤစၢၤန့ၣ် လဲၤစိာ်န့ၢ်ဝဲဒၣ်ဟုသး, ယဖးဘၣ်တၢ်ဂ့ၢ်ဖိတခါအံၤလံ, လဲၤစိာ်န့ၢ်ဝဲဒၣ်ဟုသးဖိ, ဒီးလဲၤဟ့ၣ်ဝဲဒၣ်အဆၢကတီၢ်န့ၣ် ဟံၣ်ကစၢ်န့ၣ် စိာ်ထီၣ်ဝဲဒၣ်ဟုသးခံဘ့ၣ်သၢဘ့ၣ်ဒီး လဲၤဃ့ၢ်လၢဟံၣ်လီၢ်ခံတဖျၢၣ် ဒီးဖဲန့ၣ် Mother တဲဒၣ်, တမ့ၢ်ဘၣ်နတၢ်တအိၣ်ဒီး ပဟဲဟ့ၣ်နၤဒီး နလဲၤမၤထီၣ်ဒ်လဲၣ်, နလဲၤဟ့ၣ်ကဒီးပှၤတဆီတဲလၢ အံၤ ယဲမ့ၢ်ယအီၣ်ဘၣ်အိၣ်ဒံး, ယအီၣ်ဘၣ်ဒံးတနံၤဂီၢ်ဒံး လၢလီၢ်ခံတဒူၣ်န့ၣ် တအီၣ်ဘၣ်အိၣ်တဘျုးသီလံ. အဃိန့ၣ် တနံၤညါအံၤ တၢ်သ့ၣ်တဖၣ်အံၤ မ့ၢ်တၢ်တခါလၢအလိၣ်ဝဲဒၣ် လၢတနံၤညါအံၤ ဟီၣ်ခိၣ်တဘ့ၣ်အမဲာ်ဖံးခိၣ်, အဃိန့ၣ် ပကထံၣ်ဘၣ်ဝဲဒၣ် မူခိၣ်, ပှၤတဂၤကွဲးဒၣ်မူခိၣ်ဒီးဆှၢဒၣ်တၢ်ဂီၤန့ၣ် တဲဝဲဒၣ်ဒ်လဲၣ်. တဲပှၤတဂၤအဲၣ်ဒိးလဲၤတုၤပူၤလၢမူခိၣ်ဒီးလဲၤဘျီန့ၣ် ကလုာ်တဂၤကိးဒီး လဲၤဒီးထံၣ်ဝဲဒၣ်တၢ်အီၣ်တၢ်အီဖးဒိၣ်တခါ တၢ်အီၣ်တၢ်အီဖးဒိၣ်တခါ, ဒီးအကလုာ်ခုၣ်ညါ ဒီးနမူညါပှၤလၢကအီၣ်တၢ်သ့ၣ်တဖၣ်မး, ဘၣ်ဆၣ်တဲဒၣ်ဒ်လဲၣ်န့ၣ်, လၢတၢ်အီၣ်တခါအံၤအမဲာ်ညါန့ၣ် ပှၤသ့ၣ်တဖၣ်အံၤ တၢ်အီၣ်နာ်က့အိၣ်, ပှၤကအီၣ်တၢ်က့အိၣ်, ဘၣ်ဆၣ်ပှၤတကျါအံၤဖျါလၢတၢ်သးဝံၣ်အသး, ပှၤတကျါအံၤဖျါဝဲဒၣ်လၢလီၤဘှံးလီၤတီၤလၢတအီၣ်ဘၣ်တၢ်အဃိလီၤ. လၢခံဝဲဒၣ်ကွၢ်တမ့ၢ်ဘၣ်တၢ်အီၣ်လၢကလုာ်ခုၣ်ထီၣ်တ့ ပှၤကအီၣ်တၢ်လၢအိၣ် ready လီၤ. ဘၣ်မနုၤအဃိပှၤတကျါအံၤကုကစွါလဲၣ်. လၢခံဘၣ်မ့ၢ်အဝဲသ့ၣ်ထံၣ်ဝဲဒၣ်တၢ်တခါ, တၢ်လီၤဆီတခါ, ပှၤတဂီၤအံၤအစုထီတၢ်အိၣ်, တမ့ၢ်စုဒ်သိးပစုခ့ကွဲးတံာ်ဒီးပထးခိၣ်, ဒီးကစၢ်ယွၤတ့အီၤဒ်ကွဲးတံာ်ခဲလၢာ်လီၤ. အဝဲသ့ၣ်အစုထီ, ထီန့ၢ်ဒံးနီၢ်မၢၤဒံး, အခီပညီအဝဲသ့ၣ်အစုန့ၣ်ပၢန့ၢ်ဝဲဒၣ်လၢအကိာ်ပူၤဆင်တပြေလး. ဖဲန့ၣ်န့ၣ် အဝဲသ့ၣ်တဖၣ် ကအုကစွါဝဲဒၣ်လၢအစုတခါအံၤ, ကအုကစွါတၢ်အီၣ်လၢဝဲလၢအမဲာ်ညါန့ၣ်အိၣ် ဘၣ်ဆၣ်ပၢန့ၢ်လၢအကိာ်ပူၤတသ့. အဃိသတးန့ၣ် ကအုကစွါ ဖဲန့ၣ်သုကွၢ်တၢ်လီၢ်တခါအံၤတၢ်မနုၤလဲၣ်, တဲတၢ်လီၢ်တခါအံၤလရာ် မ့ၢ်တပျၢ်ယၤမူခိၣ်, လဲၤထီၣ်လၢမူခိၣ်ဘျီန့ၣ် ထံၣ်ဝဲဒ်ဒီးအပိာ်စၢ်ဖိမုၣ်ကလီၤ. ဘၣ်ဆၣ်အံၤတဖုန့ၣ် တၢ်အီၣ်အိၣ်လၢအမဲာ်ညါ အကလုာ်ခုၣ်ထီၣ်ဟးဟးလီၤ. ဘၣ်ဆၣ်အံၤတဖုန့ၣ် သူၣ်ဖှံသးညီ သးဝံၣ်စံးထီၣ်ပတြၢၤကစၢ်ယွၤဒီး ဘီၣ်ဘီၣ်သိသိပျါလၢအိၣ်ဆူၣ်အိၣ်ချ့ဒီးအီၣ်ဘၣ်အီဘၣ် ဒီးကွၢ်ဝဲဒၣ်အစုထီဒ်သိးသိးလီၤ. အစုထီလီၤဖးထီက့လီၤ ပၢနုာ်လီၤကိာ်ပူၤတသ့. ဘၣ်ဆၣ်ပှၤတဖုမ့ၢ်ပှၤလီၤဆီတခါန့ၣ် အဝဲသ့ၣ်ဟံးထီၣ်ဝဲဒၣ်တၢ်အီၣ်လၢအဝဲဘဲကတၢၢ်ဒီးပၢနုာ်ဝဲဒၣ်လၢအမဲာ်ညါတဂၤ အမဲာ်ညါတဂၤနာ်က့လီၤ ဟံးထီၣ်တၢ်အီၣ်လၢအဝဲဘဲကတၢၢ်ပၢနုာ်ဝဲဒၣ်လၢလံၤတဂၤကိာ်ပူၤလီၤန့ၣ် အိၣ်တဂၤတဂၤန့ၣ် အီၣ်ဘၣ်တၢ်အီၣ်တၢ်အီသ့ၣ်တဖၣ်လၢအီၣ်လၢအီန့ၣ်လီၤ. အဃိတနံၤအံၤ မူခိၣ်အိၣ်သူၣ်လီၤအသး လၢတနံၤအံၤ Mother Teresa ဃုဝဲဒၣ် လၢမ့ၢ်တၢ်သးကညီၤပှၤဂၤ တၢ်မၤစၢၤပှၤဂၤ, အဃိပနာ်ဝဲဒၣ်သပှၢ်ကတၢၢ် လၢတနံၤညါအံၤဟီၣ်ခိၣ်တဘ့ၣ်စ့ၢ်ကီး လိၣ်ဝဲဒၣ်စုဒ်အံၤစ့ၢ်, တမ့ၢ်ထဲပၢနုာ်လၢအကိာ်ပူၤဘၣ်, ပၢနုာ်စ့ၢ်ကီးလၢပှၤဂၤအကိာ်ပူၤလၢ တမ့ၢ်လၢအတကဲဘၣ်နီၤ, လၢအကဲကတၢၢ်တခါန့ၣ်လီၤ. သရၣ်ဒိၣ် Doctor Richard Carson တဲဝဲဒၣ် နအဲၣ်ဒိးနသးမံဧါ, နအဲၣ်ဒိးသးမုာ်ဧါ, လၢတနံၤညါအံၤတၢ်အံၤဒီး ပှၤကတပှၤလၢတအဲၣ်ဒိးသးမံသးမုာ်ကိးတဂၤဂၤ, ယဖးကွၢ်တၢ်ဂ့ၢ်ဖိအိၣ်သၢထံၣ်လီၤ. အတၢ်ဂ့ၢ်ဖိသၢထံၣ်ဖိလီၤ, ယိယိဖိလီၤတဲဒၣ်, နမ့ၢ်အဲၣ်ဒိးသးမံသးမုာ်လၢတနံၤတနံၤအတၢ်လဲၣ်န့ၣ်, စးထီၣ်နမုၢ်တနံၤလၢတၢ်အဲၣ်ခီဖျိ ဘါထုကဖၣ်ဆၢဂ့ၤ ပှၤလၢနသ့ၣ်ညါအီၤမ့ၢ်ဂ့ၤ, ပှၤလၢနတသ့ၣ်ညါအီၤမ့ၢ်ဂ့ၤ တၢ်တခါအံၤ မ့ၢ်တၢ်တခါလၢအကီဒ်တမ့ၢ်ကီဘၣ်. ဖဲပထီၣ်လံာ်စီဆှံကၠိခါ ပသရၣ်မုၣ်ဖးဒိၣ် သရၣ်မုၣ်ဖံသဲကၠံ မ့ၢ်အိၣ်ဒံးဧါတအိၣ်ဒံးဧါဒ်တဲတဘၣ်လၢၤ. အဝဲဒၣ်သိၣ်လိသိၣ်လိတၢ်အယ့ၤ, ကဘီယူၤမ့ၢ်ဟဲအိၣ်ဘှံး တၢ်ကဘီယူၤမ့ၢ်ဟဲနသိၣ်လိတၢ်မၤတသ့လၢၤန့ၣ် ပကွၢ်လီၤဆီသရၣ်မုၣ်တဂၤအံၤ ကဘီယူၤမ့ၢ်ဟဲ အဝဲဒၣ်အိၣ်ဘှံး, ကဘီယူၤမ့ၢ်ပူၤမး, ဘျီန့ၣ်လီၢ်ခံသုဧါ, က ဘီယူၤမ့ၢ်ဟဲဘၣ်မနုၤအဃိ ယအိၣ်ဘှံးလဲၣ်သုသ့ၣ်ညါ, ပတဲကမ့ၢ်ဒီးတၢ်ကထူၣ်အဃိသတးမ့ၢ်, တဲဝဲတမ့ၢ်ဘၣ်, ယဘါထုကဖၣ်လၢပှၤလၢအဒိးကဘီယူၤသ့ၣ်တဖၣ် လၢအလဲၤထီၣ်က့ၤလီၤ လၢ ဒိးဝဲဒၣ်လဲၤတၢ်လၢကဘီယူၤသ့ၣ်တဖၣ်အဂီၢ်န့ၣ်လီၤ. တၢ်လၢယမၤလိန့ၢ်တၢ်လၢမိၢ်သးပှၢ်တဂၤအံၤအိၣ်, မ့ၢ်ပှၤတဂၤလၢ ထီဘိ, တၢ်လၢအဝဲဒၣ်မၤဝဲဒၣ်မ့ၢ်တသ့, တမ့ၢ်အီၤဒိးကဘီယူၤဘၣ်, ဘၣ်ဆၣ်ဖဲထံၣ်ဝဲဒၣ်ကဘီယူၤဖၠးဝဲဒၣ်လၢအဖီခိၣ်န့ၣ် ဘါထုကဖၣ်လၢပှၤလၢအလဲၤတၢ်လၢကဘီယူၤသ့ၣ်တဖၣ်အဂီၢ်လီၤ. အဃိတနံၤအံၤပဝဲသ့ၣ်တဖၣ် ပသ့ၣ်ညါပှၤအါအါထံတဘၢဘၢမး, ဆိကမိၣ်ကွၢ် လၢဂီၤခီပပၢၢ်လီၤ, ခဲအံၤမၤန့ၢ်လုၢ်လၢ်တခါဂီၤခီယပၢၢ်လီၤ, ယဟ့ၣ်ဃာ်အလဲပၢၢ်လီၤ. ဘါထုကဖၣ်လၢပှၤလၢပသ့ၣ်ညါအီၤသ့ၣ်တဖၣ်အဂီၢ်, ပှၤလၢပဆူးပဆါအီၤသ့ၣ်တဖၣ်, ပှၤလၢဘၣ်ဆူးဘၣ်ဆါသ့ၣ်တဖၣ်အဂီၢ်, ဘါထုကဖၣ်တဂၤတဂၤတဂၤန့ၣ်ပၢၢ်လီၤကွၢ်, နၣ်ရံၣ်တကၢ်ဧၢနီၤ, တၢ်ဆၢကတီၢ်တကၢ်ဧၢ, တၢ်နသ့ၣ်ညါညီမးတကၢ်န့ၣ်, အဃိသတးန့ၣ် အအံၤမ့ၢ်တၢ်တခါတဲဒၣ် ဆၢဂ့ၤပှၤကိးဂၤဒဲး လၢနတၢ်ထုကဖၣ်, နဆၢဂ့ၤအီၤမ့ၢ်ဝံၤ မ့ၢ်တၢ်တခါလၢအမုာ်သးဒိၣ်မးနၤ, တလိၣ်အဆၢဂ့ၤနၤဘၣ် ထဲနဆၢဂ့ၤအဝဲသ့ၣ်တဖၣ်လၢတၢ်ထုကဖၣ်လီၤ. တၢ်ဂ့ၢ်ခံခါတခါလၢအဝဲဒၣ်တဲဒၣ်လၢ တၢ်လၢနမၤတၢ် နတၢ်ဘၣ်ထွဲဒီးပှၤကိးဂၤန့ၣ် တဲဒၣ်တၢ်မနုၤလဲၣ်, သးအိၣ်အီၤသပှၢ်ပှၢ်. အခီပညီန့ၣ် နမ့ၢ်မၤစၢၤပှၤဒီးမၤစၢၤလၢတၢ်သးအိၣ်, တမ့ၢ်လၢတၢ်ပာ်မၤသး လၢတၢ်သးအိၣ်သပှၢ်ပှၢ်. အအံၤမ့ၢ်တၢ်တခါ ဒီးတဲဒၣ်မနုၤလဲၣ်, ပျၢ်ကွံာ်တၢ်လၢတကြၢးစၢဃာ် တၢ်တခါအံၤဒ်ယကဲကတၢၢ်လီၤ. ပျၢ်ကွံာ်တၢ်လၢပကြၢးစၢဃာ်, မၤဂ့ၤတနံၤ ယသးကလဲၤဘါဂီၤခီ တၢ်ခံမးပတဒိးလၢ cycle န့ၣ် ပအိၣ်တၢ်အိၣ်သးက့ ပှၤဖီၣ် cycle နၤ, ပှၤဒိး cycle တဘူၣ် ပှၤဒိး cycle ဝဲ ပကိးညါကစၢ်ယွၤကတဲာ်ကတီၤန့ၣ် ပှၤက့ၤပဟးဒိးလီၤ cycle လၢမုၢ်လီၤသးအဘူးန့ၣ် ဘျီယထံၣ်ပှၤကိးဂၤဒဲးဟံၣ်န့ၣ် မ့ၢ်တုၤဝဲဒၣ်လၢအမးသ့ကါဟဲဝဲဒၣ်အနံၤန့ၣ်, ပှၤကိးဂၤဒဲးဟံၣ်မဲာ်ညါန့ၣ် ကၠိကၠိအံၤဖးဒိၣ်တဖျၢၣ် တကးဘၣ်ခံဖျၢၣ်သၢဖျၢၣ် ခံဖျၢၣ်သၢဖျၢၣ်ကိးဂၤဒဲးလီၤ. ခီဃာ်ဝဲဒၣ်တၢ်မနုၤလဲၣ်, အတၢ်ကဘိၣ်သ့ၣ်တဖၣ်ကတဲာ်ထီၣ်ဝဲဒၣ်လၢ အမးသ့ကါအဖီခိၣ် ဖဲန့ၣ်တၢ်လၢနုာ်လီၤ, အိ တနွံတနွံပှၤတဂၤတဂၤ အတၢ် လွံၢ်ပျဲၢ်ယၤမဲာ်အယၤကမနုၤဘၣ်လဲၣ်. တၢ်လၢကဘၣ်စူးကွံာ်ဝဲဒၣ်တကၢ်မးလဲၣ် တနွံလီၤ တနွံဒီးအမးကါဟဲပှဲၤဘျီအံၤတသ့ၣ်ညါ, ဝဲပိာ်လံၤဘၣ်ဒ်ဟဲတတုၤ, အဃိသတးန့ၣ် ယကွၢ်လၢထံဂၤကီၢ်စူၤ အမးတၢ်မၤအိၣ်ခံဖျၢၣ် အိၣ်ဝဲဒၣ် ဘၣ်ပၢနုာ် plastic တဖျၢၣ် ဘၣ်ပၢနုာ်ဝဲဒၣ်တၢ်လၢတမ့ၢ်ဝဲဒၣ် plastic တဖျၢၣ် အိ ကိးမုၢ်ဒဲးအနွံန့ၣ် ပှဲၤမးမးလီၤ. အဃိတနံၤလၢနီၢ်ခိတဖၣ်ဒ်ပစူးကွံာ်မးန့ၣ် ဘၣ်ဃးဒီးတၢ်ကဘိၣ်သ့ၣ်တဖၣ်, ဘၣ်ဃးဒီးတၢ်သ့ၣ်တဖၣ်လၢတလိၣ်ဘၣ် တနွံတနွံတန့ၢ်ဘၣ်နီၤ, နတၢ်အိၣ်မူပူၤတၢ်လၢနစၢဃာ်အီၤလၢနီၢ်သးတဖၣ်မး, နမ့ၢ်တစူးကွံာ်တနံၤညါအံၤ နဒလ့လၢာ်လံ, ဒ်သိး computer စိၤ နဆ့ၣ်နီၤခီၣ်လၢဆ့ၣ်နီၤခီၣ်လီၤ. ယဆိကမိၣ်တနံၤဒ်တၢ်လၢပကဘၣ်ကွံာ်ကွံာ် တၢ်လၢပကဘၣ်စၢဃာ်လၢာ်အီၤလၢပတၢ်အိၣ်မူပူၤ သ့ၣ်တဖၣ်ဒ်ပကြၢးကွံာ်ကွံာ်အီၤ ဒ်သိးတနံၤအံၤသရၣ် Doctor Richard အဝဲဒၣ်တဲဝဲဒၣ်အသိးန့ၣ်လီၤ. အဃိတနံၤအံၤတဲ တၢ်လၢနတကြၢးစၢဃာ်န့ၣ် ကွံာ်ကွံာ်အီၤ, တၢ်လၢနတကြၢးစၢဃာ်န့ၣ် ကွံာ်ကွံာ်အီၤ, တနံၤအံၤဝဲပာ်သ့ၣ်နီၣ်လၢတၢ်သ့ၣ်တဖၣ်အံၤ အနီၣ်န့ၣ် တဲဒၣ် ကွံာ်ကွံာ်စ့ၢ်ကီးအီၤန့ၣ်လီၤ. ပာ်ဖျါတၢ်သးအိၣ်လၢ နတၢ်စံးတၢ်ကတိၤ တၢ်ဂ့ၢ်အဂၤတခါဝဲတဲ, တနံၤအံၤမ့ၢ်စၢဃဲၤလီၤ ပှၤတနီၤနကတိၤတၢ်ဒီးမုာ်မး, နကတိၤတၢ်ဒီးလီၤပျီၢ်ဘၣ်နၤ ကတိၤတၢ်မုာ်, အဃိသတးန့ၣ် ပာ်ဖျါ နတၢ်သးအိၣ်လၢနတၢ်စံးတၢ်ကတိၤ, စကားစကားပြောပါမယ် စကားတကား ဇာတိပြ, အဃိသတးန့ၣ် တနံၤညါအံၤပဝဲသ့ၣ်တဖၣ် လၢတၢ်သးအိၣ်တၢ်ကတိၤန့ၣ် ပာ်ဖျါစ့ၢ်ကီး, ဒီးတကးဒံးဘၣ်ဒီး သ့ဟ့ၣ်မၤစၢၤတၢ် အအံၤမ့ၢ်တၢ်တခါလၢအလိၣ်ဝဲဒၣ်, ပှၤလၢနထံၣ်အီၤန့ၣ် မၤစၢၤတလိၣ်အါဘၣ်န့ၣ် အဝဲလၢတဃ့နၤအါအါဘၣ်, သ့လိၣ်မၤစၢၤအီၤန့ၣ် မ့ၢ်လိၣ်န့ၣ်မၤစၢၤအီၤ, ဒီးသ့စံးထီၣ်ပတြၢၤ, သ့စံးထီၣ်ပတြၢၤ ပှၤအဂၤ, ခီပညီန့ၣ် ပှၤတဂၤမၤတၢ်မ့ၢ်သ့ဒီးပဖိသ့ၣ်တဖၣ် ပမ့ၢ်စံးထီၣ်ပတြၢၤသ့သဘောကျဝဲလီၤ. ဒ်န့ၣ်အသိးပဝဲသ့ၣ်တဖၣ်စ့ၢ်ကီး ပှၤလၢဘၣ်ထွဲဒီးပှၤသ့ၣ်တဖၣ်န့ၣ် ပကကတိၤဒုၣ်ဒွဲၣ်အီၤအစါန့ၣ် ကတိၤလၢအမ့ၢ်ဒၣ်တၢ်စံးထီၣ်ပတြၢၤအီၤ လၢတၢ်လၢအဝဲသ့ၣ်မၤဝဲသ့ ဒီးတကးဒံးဘၣ် အဒိၣ်တခါဒ်တဲ ဆီၣ်လီၤနသး လၢကစၢ်ယွၤအဖီလာ် တၢ်တခါန့ၣ်မ့ၢ်တၢ်တခါလၢအဘၣ်ဝဲဒၣ်ကစၢ်ယွၤအသးလီၤ. ဆီၣ်လီၤသုသးလၢယွၤအဖီလာ် ထီဒါမုၣ်ကီၤလံၢ် အဃိအံၤမ့ၢ်တၢ်တခါလၢအဝဲဒၣ်တဲဒၣ် ဒ်သိးနကသးဖှံလၢတနံၤတၢ်လဲၤအဂီၢ်န့ၣ် မ့ၢ်တၢ်တခါလၢအဝဲဒၣ် တဲဝဲဒၣ်ပကဘၣ်ပာ်အီၤလီၤ. ပကဘၣ်မူန့ၣ်လီၤ. လၢခံကတၢၢ်တခါတၢ်လၢတဲ စံးဘျုးယွၤလၢတနံၤ မၤဘၣ်ဖံးဘၣ်တၢ်ဂ့ၤဂ့ၤကလဲာ် အအံၤမ့ၢ်တၢ်တခါလၢအရ့ဒိၣ်လီၤ. မၤကဲယကတိၤတၢ်ဒီးမိၢ်သး Doctor ဒိၣ်ထူထူ တၢ်မၤကနံၤယဟ့ၣ်တၢ်ကစီၣ်လၢအဝဲသ့ၣ် family အဝဲသ့ၣ် home family gathering အတၢ်ဘူၣ်တၢ်ဘါဒီး တဲသရၣ်ဧၢဒီး နအဲၣ်လီၤလၢအအိၣ်န့ၣ် နတဲ ကစၢ်ယွၤမၤပူၤမၤဖျဲးနၤပှဲၤလၢ ပဒီမါဝၤခံဂၤဘူးလၢပကသံအီၤ တဲဝဲဒၣ်တၢ်မနုၤလဲၣ် သးဝၤန့ၣ်လူဝဲဒၣ် ဖီထံ ဒီးနလူဖီထံဒု အ့ကဒ့ၣ်ကဘၣ်စီၣ်ခဲလၢာ်လီၤ. ဖဲန့ၣ်န့ၣ် တဲဝဲဒၣ် ပျံၤတဘိလီၤစဲးန့ၣ် သးကလဲၤထဲးထီၣ်ဝဲဒၣ်, ဘၣ်ဆၣ်ပျံၤတဘိပာ်ဘျီန့ၣ် ဒၣ်လဲာ်ဝဲဒၣ်သးဝါန့ၣ်, ပၢ်မၤကူးပဘါထုကဖၣ်န့ၣ်အီၤထီဘိလီၤ. ဒီးဒၣ်လဲာ်ဝဲဒၣ်ဘျီန့ၣ် သးခွါကနီၣ်လီၤန့ၣ် သးကလဲၤထဲးထီၣ်လီၤ, သးလဲၤထဲးဒၣ်လဲာ်ဝဲသး, ဒၣ်လဲာ်ခံဂၤလၢာ်. ဖဲန့ၣ်န့ၣ် တၢ်တခါအံၤဒုး နဘၣ်စီၣ်ဃာ်လၢထံ နလူဖီထံ နဘၣ်စီၣ်ဃာ်လၢထံ ဒၣ်လဲာ်ဒီးခံဂၤလၢာ်လီၤ. ဖဲဘျီတၢ်လၢ ဒီးခံဘျီန့ၣ် သးဝါန့ၣ် တၢ်လၢအမၤဝဲဒၣ်သ့, တဲအကိးဒီးကစၢ်ယွၤဧၢ, ဖဲလီၤမၤသးလၢတၢ်ဝါဝါတခါ ဆီၣ်သပူၤအီၤ ကွၢ်ဒၣ်အစုညၣ်ဝဲဒၣ်တခီ, ခဲအံၤစးဒီးကိးမုၢ်နံၤဒဲး တၢ်ဒီမါခံဂၤန့ၣ် သးစံးဘျုးက့ၤကစၢ်ယွၤ, အံၤကစၢ်ယွၤဧၢ, ပမ့ၢ်သံလၢဒၣ်လဲာ်ပှၤဒီမါခံဂၤလၢမး, တၢ်တခါနကနၣ်တမုာ်ဝဲ, အဃိသတးန့ၣ် သးစံးဘျုးကစၢ်လၢပာ်မူပှၤလၢတနံၤတနံၤန့ၣ်လီၤ. အဃိတနံၤအံၤပဝဲသ့ၣ်တဖၣ်စ့ၢ်ကီး ဒ်ပသရၣ်တဂၤအံၤတဲဝဲဒၣ်အသိး, ပဘၣ်စံးဘျုးက့ၤအီၤ လၢတနံၤတနံၤ လၢဖံးတၢ်မၤတၢ် ပမၤဘၣ်ဂ့ၤဂ့ၤကလဲာ်, ဒီးအဝဲဒၣ်အိၣ်ဒီးပှၤအဃိန့ၣ် မ့ၢ်တၢ်တခါလၢအဝဲဒၣ်တဲ နမ့ၢ်အဲၣ်ဒိးသးမံသးမုာ်လၢတနံၤတၢ်လဲၤန့ၣ် မ့ၢ်တၢ်တခါလၢနဘၣ်မၤကတၢၢ်အီၤလၢတၢ်စံးဘျုးကစၢ်ယွၤလၢအဆှၢနၤန့ၣ်လီၤ. အဃိန့ၣ်တနံၤညါအံၤန့ၣ် တုၤနလဲၤတၢ်ဘၣ်ကစၢ်ယွၤအသးလံ, ဒီးကစၢ်ယွၤအိၣ်ဝဲဒၣ်လၢနဒူၣ်ဖိထၢဖိဒ်သိးစုန့ၢ်မုၢ်တဂၤအံၤန့ၣ်, ဖိန့ၣ် အဝဲဒၣ်မ့ၢ်ပှ့ၤဝဲတ့ၢ်, မ့ၢ်လုၢ်ဖိဝဲသ့, ဘၣ်ဆၣ်တၢ်တခါအံၤနပှ့ၤတသ့ဘၣ်ဘၣ်, နကစၢ်နဖိနသးပှၢ်နပှ့ၤတသ့, တၢ်လၢနပှ့ၤအီၤတသ့, ဒ်သိးက့ပှၤတနီၤနီၤန့ၣ် အိၣ်လၢ hotel လဲၤအိၣ်လၢ hotel ဖးဒိၣ်, hotel ဖးဒိၣ်တဖျၢၣ်အပူၤဒၣ်လဲာ်, မံတန့ၢ်, တၢ်လၢတၢ်မံန့ၣ် နပှ့ၤအီၤတန့ၢ်ဘၣ်. အဃိသတးန့ၣ် တနံၤညါအံၤန့ၣ် တၢ်လၢနပှ့ၤအီၤတန့ၢ်ဒ်သိးမ့ၢ်ဒၣ်တၢ်မံမုာ် some sleep, ဝဲဝဲဒ်ပာ်လီၤခိၣ်ဒီးမံလီၤ, အ some sleep, ပာ်လီၤခိၣ်ဒီးမံလီၤ. တကးဒံးဘၣ် တၢ်လၢမုၣ်ကမဲ စုန့ၢ်မုၢ်တဂၤအံၤ ပှ့ၤဝဲတန့ၢ် လၢအမ့ၢ်ဒၣ်ဖိဒၣ်လဲာ် ကစၢ်ယွၤမၤပှဲၤက့ၤန့ၢ်အီၤ အန့ၣ်ကစၢ်ယွၤအတၢ်အၢၣ်လီၤတဲလဲၣ်, ခီငါတနံၤ တုၤဆၢကတီၢ်အံၤဆၢက့ၤအလီၢ်, ဝဲပတၢ်ဒ်ဆၢက့ၤအလီၢ်လံ, မ့ၢ်တၢ်ကလၢပှဲၤ တၢ်တလၢပှဲၤဒ်တဲတဘၣ်ဘၣ်. ဘၣ်ဆၣ်မ့ၢ်ကစၢ်ယွၤအကလုၢ်ကထါဒ်တဲဒၣ် ဆၢလီၤခဲငါတနံၤအံၤ, by this time next year, နကမ့ၢ်ပှၤလၢအတမုၢ်လၢ်ဘူးဝဲဒၣ်နတၢ်မူပူၤနီတဘျီလၢနကစီၣ်ဘၣ်နဖိန့ၣ် ကလၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. By this time ဒ်အချိန် ခဲငါတနံၤ ဝဲဒၣ်ပှဲၤဒီးတနံၤခဲမုၢ်ဆ့ၣ်လီၤ. အအံၤမ့ၢ်ဝဲဒၣ် တၢ်တခါလၢကစၢ်ယွၤကလုၢ်ကထါလၢဒုးသးဖှံပဝဲသ့ၣ်တဖၣ် တၢ်အိၣ်ဆူၣ်အိၣ်ချ့လၢနပှ့ၤအီၤတန့ၢ်, တၢ်လၢနပှ့ၤအီၤလၢစ့တန့ၢ်သ့ၣ်တဖၣ်အံၤ, တနံၤအံၤကစၢ်ယွၤအိၣ်ဒီးတၢ်အၢၣ်လီၤ လၢတနံၤအံၤပှၤလၢအစူၢ်က့ၤနာ်က့ၤအီၤအဂီၢ်န့ၣ်လီၤ. တမ့ၢ် ပတမ့ၢ်ဘၣ် ပတမ့ၢ်စုန့ၢ်မုၢ်ဒီးဘၣ်ဃးဒီးပှၤလဲၣ် တဲတဂ့ၤ ကွၢ်လၢလံာ်မိၤၡ့, 5 မိၤၡ့ အဆၢဒိၣ် 5 လံာ်စီဆှံအၢၣ်လီၤတၢ် လီၤတံၢ်လီၤဆဲး, ယဲဒ်ယနာ်သပှၢ်တၢၢ်လံာ်စီဆှံန့ၣ်မ့ၢ်ဒၣ်လၢယဂီၢ်လီၤ. အဃိပဝဲသ့ၣ်ကိးဂၤဒဲးကစၢ်ယွၤမၤတၢ်စ့ၢ်ကီး မ်ပကသ့ၣ်ညါလၢအမ့ၢ်ဒၣ်ပဂီၢ် အဝဲတဲဝဲဒၣ်ဒ်န့ၣ်န့ၣ်, 5 မိၤၡ့ အဆၢဒိၣ် 5 အဆၢဖိ 3 န့ၣ်တဲဒ်လဲၣ်, ယွၤမၤတၢ်အၢၣ်လီၤအီလီၤန့ၢ်ဒီးပပၢ်တဖၣ်တမ့ၢ်ဘၣ်. ထဲမိၢ်ပၢ်လၢလံာ်စီဆှံပူၤတမ့ၢ်ဘၣ်. တဲဝဲဒၣ်ဒ်အံၤ, မ့ၢ်အမၤဝဲဒီးပှၤပဝဲ မ့ၢ်အမၤဝဲဒီးပှၤပဝဲ, ပှၤလၢအအိၣ်မူဒံးလၢမုၢ်မဆါတနံၤအံၤခဲလၢာ်လီၤ. မ့ၢ်စံးဒ်န့ၣ်, တနံၤအံၤကစၢ်ယွၤမၤတၢ်ခဲလၢာ်န့ၣ်မ့ၢ်ဒၣ်လၢ ပှၤလၢအမူဒံးလၢပဂီၢ်သ့ၣ်တဖၣ် ယွၤအတၢ်အၢၣ်လီၤလၢလံာ်စီဆှံပူၤန့ၣ် မ့ၢ်ဒၣ်ပဂီၢ်လီၤ. အဃိန့ၣ် တနံၤအံၤတမ့ၢ်ထဲစုန့ၢ်မုၢ်အဂီၢ်ဘၣ်, နဲလၢနအိၣ်ဒီးကစၢ်ယွၤအပှၤကညီအံၤ လၢနကွဲမုာ်အီၤ လၢနမၤတၢ်အံၤန့ၣ် တမ့ၢ်ကဒုးဟ့ၣ်နၤထဲနမၤတၢ်တခီဘၣ်, တၢ်လၢအလိၣ်ဒီးနၤလၢနတစီၣ်ဘူးအီၤ, တၢ်လၢအလိၣ်ဒီးနၤလၢနတၢ်အိၣ်မူလၢနပှ့ၤအီၤလၢစ့တန့ၢ်သ့ၣ်တဖၣ်အံၤန့ၣ် တနံၤညါအံၤကစၢ်ယွၤတဲဝဲဒၣ်ဒ်အံၤ, ယကမၤပှဲၤန့ၢ်သုဒီးယတၢ်အၢၣ်လီၤန့ၣ် ယံးရမံယၤ အဆၢဒိၣ် 30 အဆၢဖိ 17 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. ပမ့ၢ်ကွၢ်ဒၣ်ဖဲတဲလဲၣ်, အဂ့ၢ်ဒ်အံၤ, ယကဒုးအိၣ်ဆူၣ်မၤကဲနၤ, အိၣ်ဆူၣ်မးတကးမၤကဲဒံး တနံၤအံၤသုဧါ, မၤလဲၣ်ဒ်အိၣ်ဆူၣ်ဧါ, အိၣ်ဆူၣ်အိၣ်ဆူၣ်တချ့လၢကဆီဘၣ်, အခီပညီန့ၣ် ပှၤတနီၤနီၤန့ၣ်တဲဝဲဒၣ်, ဘၣ်ဆၣ်လံာ်စီဆှံတဲလဲၣ်, ယကဒုးအိၣ်ဆူၣ်မၤကဲနၤ, မၤဒံးကဲဒံး, တကးဒံးဘၣ်တဲ, ဒီးယကမၤဘျါက့ၤနပူၤလီၢ်, တၢ်ဆူးတၢ်ဆါ လၢအိၣ်ဒီးနၤသ့ၣ်တဖၣ်အံၤလီၤ. ယွၤစံးဝဲဒၣ်, အဂ့ၢ်ဒ်အံၤ, ပှၤကိးနၤလၢပှၤဘၣ်တၢ်ဟီထီၣ်ကွံာ်အီၤလၢစံယိၣ်, ပှၤလၢပှၤတဃုဘၣ်အီၤဘၣ်, ပှၤကကွံာ်တ့ၢ်ပဲတ့ၢ်နၤလၢစံယိၣ်အပူၤဘၣ်ဆၣ်ဒီး တနံၤအံၤယကမၤစၢၤနၤ, ဒီးကစၢ်ယွၤမ့ၢ်မၤစၢၤဘၣ်ဒ်ဝံၤလံသၢ, တ တနံၤညါအံၤ တၢ်လၢပတမုၢ်လၢ်အီၤသ့ၣ်တဖၣ်, တၢ်လၢပနာ်အီၤတဘူၣ်သ့ၣ်တဖၣ် ခဲမုၢ်ဆ့ၣ်ကလၢထီၣ်ပှဲၤထီၣ်သၢ, တၢ်တနံၣ်ပှဲၤလံန့ၣ် ကစၢ်ယွၤအတၢ်အၢၣ်လီၤအိၣ်ဝဲဒၣ်ဒ်န့ၣ်. အဃိန့ၣ် တနံၤညါအံၤန့ၣ် ကစၢ်ယွၤလၢအၢၣ်လီၤတၢ် လၢကဒုးလၢထီၣ်ပှဲၤထီၣ်အတၢ်အၢၣ်လီၤန့ၣ် တဲဝဲဒၣ် ဆၢက့ၤအလီၢ် ခဲငါတနံၣ် လၢနတၢ်အိၣ်မူပူၤန့ၣ် တၢ်သ့ၣ်တဖၣ်အံၤကလၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. အဃိန့ၣ် ပဝဲသ့ၣ်တဖၣ် ကစၢ်ယွၤ လၢတၢ်မနုၤမးတအိၣ်ဒၣ်လဲာ် စံးဝဲဒၣ် မ်တၢ်ကပီၤကဲထီၣ်တက့ၢ်န့ၣ် သတူၢ်ကလာ် တၢ်ကပီၤလၢအဃ့ၢ်ဝဲဒၣ် တၢ်ကပီၤလၢအဃ့ၢ်ဝဲဒၣ် တစဲးကး 16,600, တကလီၤဃီကလာ် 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 6,000, တၢ်ကပီၤအဃ့ၢ်န့ၣ် ဟဲကဲထီၣ်တဘျီဃီလီၤ. 186,000 မိုင်နှုန်းပြေးတဲ့အလင်းက ချက်ချင်း ချက်ချင်း ဖြစ်လာတယ်. ဆိုတော့ တနံၤအံၤတၢ်လၢပအဲၣ်ဒိးတဲန့ၣ် တၢ်မနုၤမးတအိၣ်ဆၢကတီၢ်ဒၣ်လဲာ် ကစၢ်ကဲမ်တၢ်ကပီၤကဲထီၣ်န့ၣ် တၢ်ကပီၤလၢအဃ့ၢ်ဝဲဒၣ်တစဲးကး တကလီၤဃီကလာ် 6,000 ကဲထီၣ်တဘျီဃီမ့ၢ်သ့န့ၣ် တနံၤညါအံၤ တၢ်တဘျီဃီအိၣ်ဒီးကစၢ်ယွၤသ့ၣ်တဖၣ်အါမး လၢနအိၣ်ဒီးအီၤန့ၣ်လီၤ. တၢ်ဂ့ၢ်ခံခါတခါ တနံၤညါအံၤ လၢပအဲၣ်ဒိးမၤကစၢ်ယွၤအကလုၢ်ကထါလၢကတိၤတၢ်ဒီးပှၤ ပအဲၣ်ဒိးမၤလီၤတံၢ်က့ၤအီၤန့ၣ် မ့ၢ်ဒၣ် ကစၢ်ယွၤမၤတီအကလုၢ်ထီဘိလၢပဂီၢ်လီၤ. ကစၢ်ယွၤမၤတၢ်ခဲလၢာ်န့ၣ် မ့ၢ်ဒၣ်လၢအဖိအလံၤသ့ၣ်တဖၣ်အဂီၢ်လီၤ. အဃိန့ၣ် တနံၤညါအံၤ ပမ့ၢ်ကွၢ်ဝဲဒၣ် ဖဲ 1 မိၤၡ့အဆၢဒိၣ် 18 န့ၣ် ပကထံၣ်ဘၣ်ဝဲဒၣ် ယွၤအကလုၢ်သၢဂၤ ဟဲအိၣ်ကဒုဝဲဒၣ်လၢ ဟဲအမီဖံးဝဲဒၣ်, ကစၢ်ယွၤန့ၣ်ဂ့ၤတဘျီအဲၣ်ဒိးဟဲမီဖံးဝဲဒၣ်လၢပပူၤ နာ်က့ကိးလၢပတၢ်မၤအါဘျီပတူၢ်လိာ်တကဲတၢ်တချုးန့ၣ် အမ့ၢ်တၢ်တခါ, ဘၣ်ဆၣ်ဖဲစီၤအၤဘြၤဟၣ်ကွဲမုာ်အီၤလၢအဟံၣ်ပူၤ လၢအဒဲပူၤတမ့ၢ်နီၢ်ဆါဟံၣ်ဘၣ် ဖဲန့ၣ်အိၣ်ဒၣ်ဒဲလီၤ. ပကထံၣ်ဘၣ်ဝဲဒၣ် ဖဲအဝဲသ့ၣ်အီၣ်တၢ်အီတၢ်ဝံၤလၢစီၤအၤဘြၤဟၣ်အဟံၣ်ပူၤလီၤ တဲ နမါနီၢ်စၤရါအိၣ်ဖဲလဲၣ် ဒီးအဝဲဒၣ်အိၣ်လၢဒၢးလီၤဆီတဒၢန့ၣ်, ဖဲနၤတဲဒၣ်ဒီး ဖံဒၣ်အံၤကလုၢ်တၢ်အၢၣ်လီၤတဲလဲၣ်, ပကထံၣ်ဘၣ်ဖဲ 18, ဖဲ 1 မိၤၡ့ 18 အဆၢဖိ 9 န့ၣ်တဲလဲၣ်, နမါနီၢ်စၤရါအိၣ်ဖဲလဲၣ်, ဒီးစံးဝဲဒၣ် ကွၢ်ကွၢ်, အိၣ်ဝဲဒၣ်လၢဒဲပူၤလီၤ. ဒီးစံးဝဲဒၣ်, တၢ်ဆၢက့ၤအကတီၢ်န့ၣ် မၤဒီးအံၤ တၢ်ဆၢက့ၤအလီၢ်န့ၣ် ဒ်အံၤအဆၢကတီၢ် ခဲငါတနံၣ်န့ၣ်, တဲဝဲဒၣ်လဲၣ်, ယကဟဲက့ၤဆူနအိၣ်သပှၢ်တၢၢ်ဒီး ကွၢ်ကွၢ်, နမါနီၢ်စၤရါကအိၣ်ဒီးအဖိခွါ, တမ့ၢ်ဘၣ်ကဒၢလၢာ် ကအိၣ်ဒီးအဖိခွါ, တၢ်လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤတနံၤအံၤ ကစၢ်ယွၤတသးပ့ၤနီၣ်အတၢ်အၢၣ်လီၤဘၣ်, ဝဲတလီၤဘါထုကဖၣ်အံၤ ပသးပ့ၤနီၣ်ဘၣ်သးတဘၣ် သုတဲဘါထုအသးပ့ၤနီၣ်တၢ်, ဘါထုဘၣ်သးပ့ၤနီၣ်ဃုာ်ပှၤအမံၤနၤ, အမ့ၢ်တၢ်ဂ့ၢ်တခါ လၢပဘါထု ပဘၣ်သ့ၣ်နီၣ်စ့ၢ်ကီး ကစၢ်ယွၤတသးပ့ၤနီၣ်အမံၤဘၣ်, တသးပ့ၤနီၣ်အၢၣ်လီၤတၢ်ဒီး မတၤဟီၣ်ခိၣ်လၢပှၤအိၣ်ထံန့ၣ် ကစၢ်ယွၤတမၤကမၣ်နီတဘျီဘၣ်. ဖဲတဲလဲၣ်, ကစိာ်ဝဲဒၣ်အဖိခွါ လၢအသးနါပှၢ်လၢပအၢၣ်လီၤတ့ၢ်တၢ်ဒီးအီၤန့ၣ်လီၤ. တနံၤညါအံၤ ကစၢ်ယွၤမးတမ့ၢ်ပှၤလၢအသးပ့ၤနီၣ်တၢ်နီတဘျီန့ၣ်, အဃိသတး ယံးရမံယၤ 49, ယၡါယၤ 49 ဆၢဖိ 15 တဲလၢ မိၢ်လၢအဒိအိၣ်အဖိန့ၣ် မိၢ်သးပ့ၤနီၣ်ဘူးအဖိဧါ, ဘၣ်ဆၣ်သးပ့ၤနီၣ်သ့, မ့မ့ၢ်ယတသးပ့ၤနီၣ်သုနီတဘျီဘၣ်, ယကွဲးနီၣ်ဃာ်သုလၢယဆူညါသးအလိၤလီၤ. အဃိသတးန့ၣ် တနံၤညါအံၤကစၢ်ယွၤအတၢ်အၢၣ်လီၤ တဲဒၣ် ခဲငါတနံၣ်ဆၢက့ၤအလီၢ်ဒ်န့ၣ် နမါကအိၣ်ဒီးအဖိခွါလီၤ. တၢ်တခါအံၤလၢ တမ့ၢ်ကဲထီၣ်ကသ့ဘၣ်လၢပှၤကညီအဂီၢ်, နာ်က့တၢ်တသ့တအိၣ်ဒီးကစၢ်ယွၤန့ၣ် တနံၤညါအံၤဘၣ်ပာ်သ့ၣ်ညါနီၤ, တၢ်တသ့တအိၣ်ဒီးပှၤကညီဒ်အိၣ်, ဘၣ်ဆၣ်တၢ်တသ့တအိၣ်ဒီးကစၢ်ယွၤဘၣ်. ဆၢကတီၢ်အံၤ ဆၢက့ၤလီၢ်န့ၣ် လၢနဂီၢ်ဒ်မဖြစ်နိုင်တော့, ကဲထီၣ်တသ့ဘၣ်, ဘၣ်ဆၣ်လၢကစၢ်ယွၤအဂီၢ် မၤဝဲဒၣ်သ့န့ၣ်လီၤ. အဃိန့ၣ် ပကကွၢ်လၢလံာ်စီဆှံတၢ်ဘၣ်ထွဲန့ၣ် ဖဲလံာ် 1 စီၤပၤ, 2 စီၤပၤ အဆၢဒိၣ် 6 ဖဲန့ၣ် ပကထံၣ်ဘၣ်တၢ်ဂ့ၢ်တခါ လၢတနံၤညါအံၤပအဲၣ်ဒိးမၤလီၤတံၢ်က့ၤ ပတၢ်အိၣ်မူဒီးကစၢ်ယွၤအတၢ်အၢၣ်လီၤလၢပဂီၢ်န့ၣ် ပကထံၣ်ဘၣ်တၢ်ဖဲန့ၣ် 2 စီၤပၤအဆၢဒိၣ် 6 ဖဲန့ၣ် ပကထံၣ်ဘၣ်လၢစူၤရံနၤဧိၤ ကဂီၤဃာ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် တဘျုးနံၣ်တဘျုးလါဘျီန့ၣ် အစှၤကတၢၢ် 3 နံၣ် မဲာ်ညါပှၤမံသးကဒုးတၢ်တဘျီန့ၣ် ပှၤကဂီၤဃာ် 3 နံၣ် ဖဲန့ၣ် ပကထံၣ်ဘၣ်တဲဒၣ် တၢ်အီၣ်တၢ်အီတအိၣ်လၢၤဘၣ်တုၤဒၣ်လဲာ်လၢ ပှၤအီၣ်စယၤတအိၣ်လၢၤအဃိန့ၣ် ပမ့ၢ်ကွၢ်ဝဲဒၣ်ဖဲ 28, 2 စီၤပၤ 6:28 န့ၣ် ပိာ်မုၣ်သ့ၣ်တဖၣ် ပာ်ဖှိၣ်ထီၣ်သးချီအီၣ်သကိးအဖိ, တနံၤညါအံၤနဖိ, ခဲမုၢ်ဆ့ၣ်ယဖိ, အီၣ်စယၤတအိၣ် အီၣ်က့ၤအဖိ, တၢ်တခါအံၤ ပစိၤဆၢကတီၢ်ဒုး ယဆိကမိၣ်တအိၣ်ဒံးကီးဒံးအီၤဘၣ်, မ့ၢ်အိၣ်ဧါပတဲတဘၣ်, ဘၣ်ဆၣ်တဲဝဲဒၣ် ကအီၣ်စယၤတအိၣ်လၢၤ အဝဲသ့ၣ်ဘၣ်ချီအီၣ်က့ၤအဖိ, တၢ်တခါအံၤဒုး တၢ်ကစီၣ်လၢအၢန့ၣ်အံၤဒုး ယဆိကမိၣ်ဟီၣ်ခိၣ်ချၢတအိၣ်လၢၤကီးဖျၢၣ်လဲၣ်, ပှၤကဘၣ်ဖီအီၣ်က့ၤပှၤဖိ, ဘၣ်ဆၣ်ဖဲယသ့ၣ်နီၣ်ထီၣ်က့ၤ ပတံၤတဂၤဝဲဒၣ်အုၣ်က့ၤသးန့ၣ် ဖဲတၢ်ဒုးန့ၣ် အဝဲအမါသံလၢတၢ်ဒုးန့ၣ် အဝဲဘၣ်ဃ့ၢ်ပှဲၤဝဲဒၣ်အဖိတဂၤန့ၣ်, အဃ့ၢ်ပၢတၢ်ဖိတၢ်ဖိသၣ် နဃ့ၢ်ပၢအီၤဟီၣ်န့ၣ် တအိၣ်ဘၣ်နံၤန့ၣ်, တၢ်ပာ်န့ၣ် ဒိၣ်နုာ်မးတသ့န့ၣ်, ဒီးနဃ့ၢ်လၢပှၤပူၤမံဟီၣ်လီၤ ပှၤတဲတမ့ၢ်ဘၣ် လၢဖိသၣ်တဂၤအဃိ ပဘၣ်ကိးဘၣ်က့ၤ ဖဲန့ၣ်သးဘၣ်ဖျ့သံတ့ၢ်သးဖိ, တၢ်တဂၤမံက့ၤဒီးတုၤက့ၤအီၣ်ဘၣ်အီကူးဘၣ်အမဲာ်ထံလီၤတၢ်ဆှး, အအံၤတၢ်သ့ၣ်တဖၣ်အံၤအိၣ်ဒံးလၢပစိၤဆၢကတီၢ်, အဃိန့ၣ် တနံၤညါအံၤန့ၣ်, ဖဲန့ၣ်ယွၤအဝံ ဝံအလံၤၡါလီၤ, ဝံတဂၤဃီလီၤ. တဲဝဲဒၣ် တၢ်သၣ်ဝံၤလီၤဒိ တၢ်ကီတၢ်ခဲဆၢကတီၢ်ခဲန့ၣ်န့ၣ် ပကထံၣ်ဘၣ်ဒၣ်ဖဲ တဲဝဲဒၣ်အံၤ, ဒီးစီၤအလံၤၡါစံးဝဲဒၣ် ဒိကနၣ်ယွၤအကလုၢ်, ယွၤစံးဝဲဒၣ် ခဲဂီၤဆၢအလီၢ်အံၤ, ဟါ, တနံၤညါအံၤ လံာ်စီဆှံတဲဒၣ် အါတဘၢဘၢအံၤဒ် တနံၤညါအံၤ ကြၢးပပာ်သူၣ်ပာ်သးအံၤနီၤ, ခဲဂီၤ ခဲမစ့ၢ်နီၤ, ခဲမစ့ၢ် ဆၢအလီၢ်အံၤန့ၣ်, တဲဝဲဒၣ်ဒ်လဲၣ် ဘုမုယီၤ, ကိးကမူၣ်တစ့အၤ ကအိၣ်ဝဲဒၣ်လၢစ့ 1 ရှ့ကလး, ဘုမုယီၤ 20 အၤ ကအိၣ်ဝဲဒၣ်လၢစ့ 1 ရှ့ကလး, ပမ့ၢ်ကွၢ် ဂျုံမှုန့် ညါ တစ့ ငွေ 1 ကျပ်, မုၢ်ယီၤဆၣ်တခွဲ ငွေ 1 ကျပ်, တၢ်ခဲလၢာ်အပှ့ၤန့ၣ်ကအိၣ်ဒၣ်တဘၣ်လီၤ. မတၤတဂၤတူၢ်လိာ်ကန့ၣ် အီၣ်စ့ယၤတၢ်တိၢ်, တၢ်ကီတၢ်ခဲထံတဘၢဘၢန့ၣ်, မ့ၢ်တၢ်မနုၤကကဲထီၣ်တဘၣ်လဲၣ်, အီၣ်စ့ယၤတၢ်တိၢ် နဘၣ်အီၣ်နဖိဘၣ်စိၤမး, တၢ်အပှ့ၤကကဲထီၣ်ဒၣ် တဘၣ်ခဲလၢာ်ကသ့ဒ်လဲၣ်. မတၤမၤတနာ် အ့ တနံၤညါအံၤ နတနာ်တၢ်ဆၢကတီၢ် ကစၢ်ယွၤမၤတၢ်နၤ အံၤခါဘၣ်ပာ်သူၣ်ပာ်သး, တနံၤညါအံၤ လူန့ၣ်န့ၣ် မဖြစ်နိုင်တော့ဘူး တၢ်ခါတညီဘၣ် ကဲထီၣ်တသ့ဘၣ်န့ၣ် အအံၤန့ၣ်နတၢ်, ဘၣ်ဆၣ်ကစၢ်ယွၤမၤဝဲဒၣ်သ့, အဃိသတးန့ၣ် ပကထံၣ်ဘၣ်ပှၤပၢတၢ်တဂၤန့ၣ် တဲဝဲဒၣ် တၢ်ဒ်သိးမ့တမ့ၢ်လၢမူခိၣ်ထူၣ်ဖျိ, ကစၢ်ယွၤဘၣ်စိၤမး, တဲဝဲဒၣ်ဒ်လဲၣ်, ကွၢ်ကွၢ် နတနာ်အဃိ နကထံၣ်လၢနမဲာ်ဘၣ်ဆၣ်အီၣ်ဒ်နတအီၣ်ဘၣ်ဘၣ်နီၤ, တၢ်တခါအံၤ ယွၤဝံတဲအီၤတဘျီဃီလီၤ. အဃိတနံၤညါအံၤ ပာ်သူၣ်ပာ်သး နမ့ၢ်အိၣ်ဒီးကစၢ်ယွၤအတၢ်အၢၣ်လီၤ လီၤတံၢ်လီၤဆဲး တနံၤညါအံၤ ကစၢ်ယွၤအကလုၢ်ကထါဖီခိၣ်သးဒ့ဒီတဂ့ၤနီၤ, တမ့ၢ်ပှၤကညီကသံၣ်သရၣ်အရံၣ်ဖီခါဘၣ် ကသံၣ်သရၣ်အဲၣ်စီၤ အအံၤနဘၣ်ပှ့ၤကသံၣ်တခါအံၤနီၤ, နဘၣ်အိၣ်ကသံၣ်တခါအံၤခဲလၢာ်လီၤ. အိ တၢ်တခါအံၤပာ်ဃာ်လၢအခိၣ်ထး ဘၣ်ယထဲကသးပ့ၤနီၣ်ဝဲဒၣ်, ပသရၣ်မုၣ်အါမုၣ် ကၠီကၠီတၢ်သး တယကက့ၤတဘျီဘၣ်မလဲၣ် ဘၣ်က့ၤအိၣ်ကသံၣ်အီၤ, တဲဝဲဒၣ်ယကသံၣ်န့ၣ်ပျဲတပျဲအီၤ တနံၤညါအံၤ, တမ့ၢ်ကသံၣ်သရၣ်အဆ့မၤတၢ်မ့ၢ် ကစၢ်ယွၤအလံာ်စီဆှံ တနံၤညါအံၤတမ့ၢ်ဆ့မၤတၢ်မ့ၢ် လံာ်စီဆှံတဲဝဲဒၣ်, နီၤ, တနံၤညါအံၤပှၤလၢအနာ်တၢ်ဂီၤ တၢ်တသ့တအိၣ်ဘၣ်ဒီးတၢ်နာ်ဘၣ်. အဃိန့ၣ် ပကထံၣ်ဘၣ်ဒၣ်ဖဲန့ၣ်တဲဒၣ်ဒ်လဲၣ်, နီၤ, နကထံၣ်ဘၣ်လၢနမဲာ် ခဲမုၢ်ဆ့ၣ်နီၤ, ခဲမုၢ်ဆ့ၣ်ဆါက့ၤအလီၢ်ဒ်န့ၣ်, သုကအုကစွါအံၤန့ၣ် ကကဲထီၣ်က့ၤဝဲဒၣ် တၢ်စံးထီၣ်ပတြၢၤက့ၤကထၣ်အလီၢ်န့ၣ်လီၤ. အဃိန့ၣ် ပကထံၣ်ဘၣ်ဒၣ်ဖဲန့ၣ် ကစၢ်ယွၤသူတၢ်သ့, တသူဝဲဒၣ်သုးမုၢ်ဘၣ်, ပှၤလွံၢ်ဂၤ တဂ့ၤနီတဂၤဘၣ်, မ့ၢ်ပှၤလိၤတဂ့ၤ. ဘၣ်ဆၣ်ပှၤလွံၢ်ဂၤအံၤန့ၣ် အခီၣ်လၢအဟးတကျၢၤတနိၤဒီး ဘၣ်ထ့ဒီးဝူဒီးအသး လၢတအီၣ်ဘၣ်အီဘၣ်တဘျုးနံၤတဘျုးလါ, အဝဲသ့ၣ်တအီၣ်ဘၣ်ယတဲဘူၣ်ဘၣ်မလဲၣ်, အဝ့ၢ်ဖိမးတအီၣ်ဘၣ်န့ၣ် အဝ့ၢ်ဖိမ့ၢ်အီၣ်ဘၣ်မး အဝဲသ့ၣ်အီၣ်ဘၣ် အဝဲသ့ၣ်အိၣ်လၢပှၢ်ပူၤန့ၣ် အဃိအဝဲသ့ၣ်လၢတၢ်ဂံၢ်စၢ်ဘါစၢ် ပိာ်ထီၣ်ခံလုၢ်အတထူလၢၤဘၣ်န့ၣ် ပကလဲၤကွၢ်စၢ်ကွၢ်လၢ အိၣ်ဖဲဒီးသံ, မ့ၢ်က့ၤဒီးသံ, တထူဘၣ်မ့ၢ်လဲၤလၢဒုၣ်ဒါပူၤမ့ၢ်သံသံ ပကလဲၤကွၢ်စၢ်ကွၢ် ဒုၣ်ဒါသ့ၣ်တဖၣ်တၢ်မၤသးဒ်လဲၣ်. အဝဲသ့ၣ်လဲၤဝဲဒၣ်လံာ်စီဆှံတဲဝဲဒၣ် ဒီးအဝဲသ့ၣ်လဲၤတၢ်အခီၣ်ခါလၢအခါဝဲန့ၣ်, ယဆိကမိၣ်တမ့ၢ်ကသီၣ်ဒိၣ်ဘၣ်. ဝဲပမ့ၢ်ဟးလၢတၢ်ဖီခိၣ် ပှၤသရၣ်သမါမ့ၢ်လၢဒီး ဟးကယီကယီသုခီၣ်ဒိၣ်, နာ်က့ပှၤလွံၢ်ဂၤအံၤ အိၣ်ဒၣ်ထဲပှၤဆူၣ်နၢ်ပာ်တရဲးလွံၢ်ဂၤလဲၣ်လီၤ. တမုာ်နီတဂၤ, တအီၣ်ဘၣ်ယံာ်လံ, ကဟးတၢ်ကယီကယီလီၤ. ဘၣ်ဆၣ်လံာ်စီဆှံတဲ ဒီးယွၤဒုးဆူၣ်ထီၣ်ဝဲသ့ၣ်အခီၣ်ခါ ဒုၣ်ဒါသ့ၣ်တဖၣ်နၢ်ဟူဝဲဒၣ် ဒ်သိးမ့ၢ်ဒၣ်သုးမုၢ်သံၣ်ဘိသ့ၣ်တဖၣ်ဟဲဆံၣ်တဲာ်လီၤ. အအံၤကစၢ်ယွၤမၤတၢ် နခီၣ်ခါလၢနခါမ့မ့ၢ်ပိာ်မၢၤဘၣ်ဆၣ် ကစၢ်ယွၤဒုးနၢ်ဟူဒုၣ်ဒါသ့ၣ်တဖၣ်ဒ်သိး သုးဖိသ့ၣ်တဖၣ်အခီၣ်ခါသ့ ဂဲၤဆၢထၢၣ်ဃံးမးန့ၣ် တၢ်လီၤတဲာ်ဒီးထၢဝဲတဘူၣ်ဘၣ်, ဘၣ်ဝဲထဲကနီၣ်ကး တၢ်ကဲသုးဖိပျံၤတၢ်ဒ်စါအံၤ နၢ်ဟူလီၤလၢကစၢ်ယွၤမၤတၢ်မးလီၤ. အဃိသတးသုးဖိနာ်က့ပျံၤတၢ်သ့ကိးတဂ့ၤ, တနံၤအံၤတမ့ၢ်ထဲနပျံၤတၢ်ဝဲ သုးဖိနာ်က့ပျံၤတၢ်သ့ ကစၢ်ယွၤမ့ၢ်မၤတဘီလီၤ. အဝဲသ့ၣ်လဲၤနုာ်ဝဲဒၣ် တထံၣ်မတၤမးအရှဲလီၤ. ဟဲပှၤဖီၣ်ဃာ်န့ၢ်အီၤမ့ၢ် ready, ကစၢ်ယွၤမ့ၢ်မၤတၢ်မး ယဆိကမိၣ်ခွဲးဒီးမ့တမ့ၢ်ဒီး အကလုၢ်ဒီးကမ့ၢ်ကခုၣ်အဖၢလီၤ. အခါလံာ်စီဆှံတပာ်အိၣ်ဒၣ်ယတဲလီၤ ယမထံၣ်လီၤ. ဘၣ်မနုၤလဲၣ်စိၤယိၤလၢ Bangkok ယတဲယပုၢ်ဒ့မ့ၢ် ယကဟဲက့ၤအီၣ်မ့ၤနီၤ အဝဲကၠီၣ်မ့ၤကၠီၣ်မါတမံၤဒီး ယဟဲက့ၤတုၤလၢကီၢ်ပယီၤလံမး. စီၤတနံၤညါအံၤ တၢ်လၢယအဲၣ်ဒိးတဲန့ၣ် ဖဲအံၤတၢ်မ့ၢ်မံထိလီၤသံဝဲယူၢ်ဝံၤလီၤ. နၢ်ဟူဝဲဘျီဂဲၤဆၢထၢၣ်ဃံးဒီဒူၣ်ဖဲန့ၣ် အဝဲသ့ၣ်လဲၤအီၣ်အသ့ၣ် အီၣ်မးတကး ဟးကွၢ်အိၣ်လၢန့ၣ်တၢ်ထူးတၢ်တီၤတၢ် အဝဲသ့ၣ်ဟးဒုးတၢ် ဟးတီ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 တၢ်ထူးတၢ်တီၤပာ်အါကံ ဟဲက့ၤ တဲဝဲဒၣ်ဒ်လဲၣ် တၢ်တနံၤညါအံၤမ့ၢ်ဝဲဒၣ် မုၢ်နံၤလၢအဘၣ်ဆိၣ်ဂ့ၤလီၤ. ပှၤအါဂီၢ်အါဂီၢ် တနံၤညါအံၤမ့တမ့ၢ်တၢ်ဘၣ်ဆိၣ်ဂ့ၤဘၣ်ဆၣ် ကစၢ်ယွၤအပှၤဂီၢ်မုၢ်အီၤတဲလဲၣ်, တၢ်တနံၤညါအံၤဖဲ 9 န့ၣ် 7 ဆၢဖိ 9, ခံစီၤပၤဆၢဒိၣ် 7 ဆၢဖိ 9 တဲ, တၢ်လၢမုၢ်တနံၤန့ၣ် မ့ၢ်မုၢ်နံၤသးခုအကစီၣ်မုၢ်နံၤလီၤ. မတၤတဂၤသးခုမံတကဲ ပှၤလၢအိၣ်လၢကစၢ်အပူၤ တၢ်သးခုကစီၣ်လီၤ. ဖဲန့ၣ်အဝဲသ့ၣ်ဟံးဝဲဒၣ်က့ၤလီၤ, ပက့ၤတၢ်ခါတကြၢးဘၣ်, ပကဘၣ်က့ၤလၢဝ့ၢ်ပူၤ, က့ၤဘိးဘၣ်သ့ၣ်ညါဝဲဒၣ်, ဟ့, လၢစရံသုးမုၢ်လီၤအံၤန့ၣ် သုးဖိဒိၣ်နီတဂၤ သးကွၢ်လံဖီစီၤတၢ်ထူးတၢ်တီၤ တၢ်အီၣ်တၢ်အီပိာ်ဖဲဖဲကါ ဖဲန့ၣ်ပှၤသကိးဖိထံဖိကီၢ်ဖိတအီၣ်ဘၣ်ယံာ်လံန့ၣ် နၢ်ဟူဝဲတဘျီဃီန့ၣ် အဝဲသ့ၣ်ဟဲဃ့ၢ်ဒီးမ့ၢ်စဲဃဲၤလီၤ. ဖဲန့ၣ်ပှၤပၢတၢ်ခိၣ်စီၤပၤမၢအဝဲဒၣ်ပၢတၢ် အဃိသတးန့ၣ် လံာ်စီဆှံမ့ၢ် ကွဲးတၢ်မ့ၢ်တကမၣ်နီတဖျၢၣ်, စီၤပၤတမၢပှၤဂၤ မၢဒၣ်ပှၤတဂၤလၢမုၢ်ကတနၣ် လဲၤပၢ ပှၤတဂၤအံၤခီခီခီအံၤ ကတဲဟ့ၣ်လဲၤတဂ့ၤ အန့ၣ်မ့ၢ်ဒၣ်ပရံယဲၢ်တခါလၢယဆိကဟးလူၤပၢဝဲဒၣ် လၢခံဝဲယီၤသံလီၤ. ဝဲယီၤသံဒီးမၤတသံပဲာ်လဲၤလၢ် သံမးခိၣ် သံတယမံၤယၤကွၢ်မး ကသံဝဲဒၣ်မးခိၣ် ဘၣ်မနုၤအမဲာ်ချံကဘၣ်ကွၢ်တၢ်လၢန့ၣ် နလဲၤသံဒ်နကွၢ်လၢမူခိၣ်လီၤ. အဝဲဒၣ်သံအကွၢ်လၢ အိ နၢ်ဟူဝဲဒၣ် ဟ့ၣ် နသးကွၢ်လံ ပှၤဆါဝဲဒၣ်လၢဝ့ၢ်တြဲၤ ပှၤဆါဝဲဒၣ် ဘုတဘၣ်စံၣ်လီၤ. လၢပဝဲနၤလဲၣ် တနံၤအံၤကစၢ်ယွၤအကလုၢ်ကထါ နလဲၤတၤတၢ်ဒီးကဖံးဧါ, နကစၢ်နတၤတၢ်ဒီးနကစၢ်ကဒဲကဒဲ ပြဿနာ တအိၣ် နလဲၤတၤတၢ်ဒီးကစၢ်ယွၤတဂ့ၤ အဝဲဒၣ်ကမၤလၢထီၣ်ပှဲၤဒီးအကလုၢ်ကထါခဲလၢာ် တဘီမကၢ်နီၤ. မးသဲ 5:18 တဲဒၣ် ကစၢ်ယွၤအကလုၢ်ကထါန့ၣ် ဖျၢၣ်ဆံဖိတဖျၢၣ်ဒၣ်လဲာ် မ့ၢ်တလၢပှဲၤဒံးဘၣ်ဒီး တဟးဂီၤဘၣ်. အဃိသတးန့ၣ် မ့မ့ၢ်ကွၢ်ဖဲ ယ့ၤဘြံၤ 6 ဆၢဖိ 18 တဲ ကစၢ်ယွၤတမၤကဒံကဒါ မၤခိၣ်ချၢတၢ်အၢၣ်လီၤနီတဘျီဘၣ်. အဃိသတးန့ၣ် ပမ့ၢ်ကွၢ်ဒၣ်လံာ်စီဆှံကတၢၢ်ဆၢ 1 ကရံၣ်သူး ဆၢဒိၣ် 2 ဆၢဖိ 9 တဲဝဲဒၣ်ဒ်လဲၣ် မ့မ့ၢ်ဒ်တၢ်ကွဲးအသးအသိးန့ၣ်, တနံၤအံၤကစၢ်အကလုၢ်ကထါနၤဧၢ, တဲဒၣ်တၢ်ကွဲးအသးအသိးန့ၣ်, တၢ်တဖၣ်လၢယွၤကတဲာ်ကတီၤဝဲလၢပှၤလၢအအဲၣ်အီၤအဂီၢ်န့ၣ်, တနံၤညါအံၤ ပဝဲသ့ၣ်တဖၣ်ကစၢ်ယွၤအဲၣ်ပှၤနီၤ တဲလဲၣ်, တၢ်လၢနတထံၣ်ဘၣ်လၢနမဲာ်, တနံၤညါအံၤတၢ်လၢနတထံၣ်ဘူးဒံးအီၤနီတဘျီ, ဒီးတနၢ်ဟူဘူးဒံးအီၤနီတဘျီသ့ၣ်တဖၣ်အံၤန့ၣ်, ကဟဲနုာ်လၢ ကစၢ်ယွၤကမၤန့ၢ်နၤန့ၣ်လီၤ. အအံၤတနံၤညါအံၤကစၢ်ယွၤအတၢ်အၢၣ်လီၤ. အဃိသတးန့ၣ်, ဆၢကတီၢ်အံၤ တုၤဆၢကတီၢ်အံၤဆၢအလီၢ်, by this time next year, မ့မ့ၢ်ဖဲမုၢ်ဂၢ်ခံစီၤပၤဆၢဒိၣ် 7 တဲ, ခဲမုၢ်ဆ့ၣ်အံၤဆၢအလီၢ်န့ၣ်, ကစၢ်ယွၤကမၤလၢထီၣ်ပှဲၤထီၣ်အတၢ်အၢၣ်လီၤလၢတနံၤအံၤတၢ်ကအုကစွါဆူ တၢ်စံးထီၣ်ပတြၢၤန့ၣ်လီၤ. အအံၤမ့ၢ်ဒၣ်တနံၤအံၤကစၢ်ယွၤအကလုၢ်ကထါ လၢပဝဲသ့ၣ်တဖၣ်ကိးဂၤဒဲးအဂီၢ်လၢ ကစၢ်ယွၤမ့ၢ်ကစၢ်ယွၤတဂၤလၢ အဟ့ၣ်တၢ် လၢတၢ်လၢပှၤကညီဟ့ၣ်တသ့, ပှၤကညီပှ့ၤတသ့ဘၣ်, ဘၣ်ဆၣ်ဖဲနအိၣ်ဒီးန့ၣ် အဝဲဒၣ်ကိးကမၤပှဲၤန့ၢ်နၤ, ဒီးခံခါတခါကစၢ်ယွၤမ့ၢ်ကစၢ်တဂၤလၢအကလုၢ်တီထီဘိ, တသးပ့ၤနီၣ်အတၢ်အၢၣ်လီၤ, တသးပ့ၤနီၣ်နတၢ်ထုကဖၣ်ဘၣ်. အဝဲဒၣ်တဲဝဲဒၣ် ခဲမုၢ်ဆ့ၣ်အံၤဆၢအလီၢ်, အဝဲဒၣ်ကမၤလၢထီၣ်ပှဲၤထီၣ်အတၢ်အၢၣ်လီၤန့ၣ်လီၤ. န့ၣ်မ့ၢ်တနံၤအံၤကစၢ်အကလုၢ်ကထါ လၢပဝဲယွၤအပှၤမုၣ်သ့ၣ်တဖၣ်အဂီၢ်န့ၣ်လီၤ. မ်ယွၤဆိၣ်ဂ့ၤကလုၢ်ကထါဒီးပဝဲသ့ၣ်တဖၣ်လၢတၢ်နာ်ကစၢ်အကလုၢ်ကထါ, ကစၢ်ယွၤကဒုးလၢထီၣ်ပှဲၤထီၣ်အတၢ်အၢၣ်လီၤကိးထံၣ်ဒဲးန့ၣ်လီၤ. တၢ်ဘျုးဒိၣ်မးလီၤ.